ဂီၤနံၤဟါလၢအဂ့ၤလီၤ. အံၤဒုးပုၢ်ပုၢ်မံၤလၤ ကဟဲတဲလီၤဒီးဝဲဒၣ်တၢ်လၢပျၢၤဖိဖျၢၣ်လီၤ. အိၣ်ခိးကနၣ်ဝဲကိးဒံကိးဂၤဒဲး ပုၢ်မံၤလၤ ကဟဲတဲလီၤမတၤဒုးလၢပျၢၤလဲၣ်, ကဟဲတဲဝဲဒၣ်ကၠီထူဂ့ၤဒီးနီၢ်ဝါဘီ အိၣ်လၢ အဝဲဒၣ်ဒူပူၤသဝီပူၤက့လီၤ. နီၢ်ဝါဘီန့ၣ် တမ့ၢ်လၢ အဝဲဒၣ်ကၠီၤလိၣ်ကၠီၤပၤဖိဘၣ်. ထံၣ်န့ၣ်ဒုး နီၢ်ဝါဘီန့ၣ် ကၠီထူဂ့ၤနာ်က့ အိၣ်ဝဲဒၣ်လၢ အဝဲဒၣ် သဝီဃၢၤက့လီၤ. တထံၣ်န့ၣ်ဒုး အိၣ်ဝဲဒၣ်ခံဂၤန့ၣ် တထံၣ်န့ၣ်ဒုး အဲၣ်လိာ်ကွံလိာ်ဝဲဒၣ်သးလံ. ခံဂၤန့ၣ်ဒုး ကၠီထူဂ့ၤဒီးနီၢ်ဝါဘီန့ၣ်ဒုး အဲၣ်လိာ်ကွံလိာ်သးလီၤ. ခံဂၤန့ၣ်ဒုး ပှၤထံၣ်န့ၣ်ဒုး အဝဲလဲၤဟးလၢနီၢ်ဝါဘီဟံၣ်န့ၣ် နကၠီထူဂ့ၤန့ၣ် လဲၤဟးတဲဝဲဒၣ် ကွၢ်မုၣ်နီၢ်ဝါဘီဧၢ, အံၤဒုး ပှၤမၤလုၢ်ထါမ့ၢ်အိၣ်န့ၣ် တဲဘၣ်ကျၢၤသးက့ၤ တဲဝဲဒၣ် အိၣ်သဝီဂၤ ဖျၢၣ်ဖျၢၣ်န့ၣ်ဒုး ယၤဒီးတထံၣ်န့ၣ်ဒုး ပှၤထံၣ်န့ၣ်ဒုး နီၢ်ဝါဘီန့ၣ် အိၣ်ဝဲဒၣ်လၢဒူပူၤသဝီပူၤဒီး တထံၣ်န့ၣ်ဒုး ဒ်သိးလၢ ဖုသးပှၢ်တဂၤန့ၣ်ဒုး တအိၣ်လၢၤဘၣ်. တထံၣ်န့ၣ်ဒုး ပှၤအံၤ တထံၣ်န့ၣ်ဒုး ဝဲမၢလိာ်ဝဲဒၣ် ခွါကၠီထူဂ့ၤက့ၤ တဲဝဲဒၣ် နီၢ်ဝါဘီဧၢ, တဲဝဲဒၣ် ပှၤတအိၣ်လၢၤဘၣ်ဒီး မၢလိာ်သးဒုးသးကလဲၤလီၤ တဲဝဲဒၣ်. ယၤဒီး မ့ၢ်တထံၣ်န့ၣ်ဒုး ဝဲဟဲလံ. ထံၣ်န့ၣ်ဒုး ကၠီထူဂ့ၤန့ၣ် ဟဲတုၤဝဲဒၣ်လၢ နီၢ်ဝါဘီဟံၣ်န့ၣ် နီၢ်ဝါဘီတဲအီၤ ထါညါဒုး ပကလဲၤမၤထါလီၤ အံၤဒုး. ယၤဒီး မ့ၢ်တထံၣ်န့ၣ်ဒုး ဝဲလဲၤမၤထါလံ. နထံၣ်န့ၣ်ဒုး ကၠီထူဂ့ၤန့ၣ်ဒုး လဲၤမၤထါဝဲဒၣ်ဒုး ပှၤဒုးဒိးဒုး ပှၤတအိၣ်နီတဂၤဘၣ် ဘၣ်နီၢ်ဝါဘီဒိးလီၤလီၤ. ထံၣ်န့ၣ်ဒုး ပှၤတဲဝဲဒၣ် ခွါမုၣ်ဧၢ, အံၤဒုး မၤသးဖဲဘၣ်ဖဲဘၣ် တဲဝဲဒၣ် သးမၤထါထါဒုးတဘၣ်ဒိၣ်ဒိၣ်ဘၣ်. ထံၣ်န့ၣ်ဒုး မုၢ်နၤခီလံ. ထံၣ်န့ၣ်ဒုး မၤဝဲဒၣ်လၢ ကၠီၤမဲထီၣ်လဲၤလါလၢ ဟီၣ်ခိၣ်ချၢ နီၢ်ဝါကတြဲၤအဲၣ်ကၠီမုၣ် တဲဝဲဒၣ် နီၢ်ဝါဘီလဲၤလၢပှၢ်ပူၤ, ကၠီဝါခိၣ်သူအိၣ်လၢ ကၠီဝါကတြူအိၣ်လၢမူ တဲဝဲဒၣ်အံၤဒုး တဲဝဲဒၣ် တထံၣ်န့ၣ်ဒုး မၤထါလံ. နီၢ်ဝါ မၤကဒါက့ၤလံ. တထံၣ်န့ၣ်ဒုး ကၠီအဲၣ်ဖီအဲၣ်နၤမ့ၢ်ကဲ တဲဝဲဒၣ် ကလီၤဖှၣ်တဲတသ့လဲၣ် တဲဝဲဒၣ်အံၤ. ကၠီအဲၣ်ဖီအဲၣ်ကၠီမ့ၢ်ဂ့ၤ ကလီၤဖှၣ်တဲတသ့က့ၤ တဲဝဲဒၣ်အံၤဒုး ခံဂၤန့ၣ်ဒုး မၤထါဝဲဒၣ်တနၤဝံၤတနၤ တနၤဝံၤတနၤလံ. ဖုသးပှၢ်တဂၤန့ၣ်ဒုး တအိၣ်လၢၤဘၣ်ဒုး မုၢ်ဝါထီၣ်တုၤဘျီဒုး တဲဝဲဒၣ် ထိၣ်ကိးမိၢ်ယူၤကွံာ်ယူၤကွီၤ ထိၣ်ကိးဖါယူၤကွံာ်ယူၤကွီၤ မူကတြဲၤဖီဂီၤ တဲကၠီလီၤလၢ ဖီနီၣ်မ့ၢ်လီနၤ တဲဝဲဒၣ်. ထံၣ်န့ၣ်ဒုး နီၢ်ဝါ မၤကဒါလံ တဲဝဲဒၣ် ထိၣ်ကိးမိၢ်ယူၤကြဲးယူၤကြီ ကၠီဝါမဲယူၤကြဲးယူၤကြီ ယူၤကၠီၣ်ဖီကဲလၢဖီဒီ အဖီကစၢ်သံကစၢ်လီၤ တဲဝဲဒၣ်အံၤ. တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲမၤထါန့ၣ်ဒုး မၤလံ. ထံၣ်န့ၣ်ဒုး မၤဝဲထါန့ၣ်ဒုး ပှၤ တဲဝဲဒၣ်အံၤဒုး မုၢ်ဝါထီၣ်လံ. တဲဝဲဒၣ် ကွဲက့ၤကလာ်လၢထိၣ်ခ့ ကလာ်ဟးက့ၤကံၣ်ကျ့ကျ့ ကဲက့ၤကလာ်လၢထိၣ်ကိး ကလာ်ဟးက့ၤကံၣ်မီၤမီၤ တဲဝဲဒၣ် ကလာ် အိၣ်လၢပှၢ်မုၢ်ဒ့ ကလာ်ဖီဟးက့ၤမ့ၢ်ချ့ တဲဝဲဒၣ်. တထံၣ်န့ၣ်ဒုး ဟးက့ၤကွဲက့ၤဝဲကလာ်န့ၣ် မုၢ်ထူၣ်ထီၣ်ဆဲးနီၣ်ကျူခံ နီၢ်ကလာ်ဖီ အိၣ်လၢအယံၤ တဲဝဲဒၣ်အံၤဒုး. ယၤဒီးမ့ၢ်တထံၣ်န့ၣ်ဒုး ကွဲဝဲကလာ်လံ. ထံၣ်န့ၣ်ဒုး ကွဲကလာ်ဝံၤဘျီဒုး ကံၣ်လီၤဝဲဒၣ်လၢ အဝဲဒၣ်ကျဲန့ၣ် ဆ့ၣ်နီၤတဲတကိးဝဲတၢ်န့ၣ် တထံၣ်န့ၣ်ဒုး ခံဂၤန့ၣ်ဒုး တဲဝဲတၢ် ခိၣ်ဆိမဲာ်ယုၢ် နၤတထံၣ်ဒုး တဲဝဲဒၣ် ခွါဧၢ ဖဲဂီၤဒုး ထါဒုးကအိၣ်ဝဲဒၣ် 7 နၤညါက့ၤ တဲဝဲဒၣ်. မ့ၢ်တထံၣ်ဒုး သုဝဲအီၣ်ဝဲမ့ၤအီၣ်ဝဲထံ အီၣ်ဝဲမ့ၤအီၣ်ဝဲထံဝံၤလံ. တထံၣ်န့ၣ်ဒုး အီၣ်မ့ၤအီထံဝံၤဘျီဒုး တထံၣ်န့ၣ်ဒုး နီၢ်ဝါဘီတဲအီၤ သးကက့ၤလီၤ သးက့ၤလၢသးဟံၣ်လီၤအံၤဒုး နကလဲၤလၢသးဒၢးယၤအါ လၢသးကလဲၤဟးကွၢ်လၢ နဟံၣ်လၢနဃီက့ၤမး တဲဝဲဒၣ်. ယၤဒီးတထံၣ်န့ၣ်ဒုး ဝဲလဲၤဟးဝဲဒၣ်လၢ နီၢ်ဝါဘီဟံၣ်န့ၣ် ဆ့ၣ်နီၤတဲတကိးဝဲတၢ်န့ၣ် ဘျီဒီး တဲတကိးတဲတကိးဝဲဒၣ်န့ၣ် တဲဝဲဒၣ် ခွါမုၣ်ဧၢ တဲဝဲဒၣ် သးကဘၣ်က့ၤလၢသးဟံၣ်သးဃီက့ၤ တဲဝဲဒၣ်အံၤဒုး ခဲကိးဟးဒီးဘၣ်ဟဲဒီးလီၤ တဲဝဲဒၣ်. ယၤဒီး မုၢ်ဟါလီၤထီၣ်လံ. တထံၣ်န့ၣ်ဒုး ဝဲက့ၤမံဝဲဒၣ်ဃၢၤ လၢဟံၣ်ဒီးအပၢ်ဒီးအမိၢ်ဖိအဖိခွါဧၢ ဒီးနကလဲၤမၤလုၢ်အုၣ်ထါလၢ န့ၣ်ဒီးနတဂဲၤထၢၣ်လၢယံၤဘျီဒီး ဝဲဂဲၤထၢၣ်ပျၢ်မဲာ်ပျၢ်နါ အီၣ်မ့ၤအီထံဝံၤလံ. ထံၣ်န့ၣ်ဒုး ဖုလီၤဒီးဟဲဝဲဒၣ်လၢ အဝဲဒၣ်ခွါမုၣ်အိၣ်န့ၣ် နထံၣ်န့ၣ်ဒုး ဟဲတုၤလၢခွါမုၣ်အိၣ်လံ တဲဝဲဒၣ်အံၤဒုး ပကဘၣ်လဲၤလီၤ တဲဝဲဒၣ်ခွါမုၣ်ဧၢ. ယၤဒီးတထံၣ်န့ၣ်ဒုး ပိာ်ထီၣ်လိာ်ခံဒီးတမူတကိးကိးဒံကိးဂၤဒဲး ထံၣ်န့ၣ်ဒုး အဝဲဟဲလံ ဒ်န့ၣ်ဒုး ဟဲတုၤဝဲဒၣ်လၢတၢ်ကၢ်လံ ဒ်န့ၣ်ဒုး ဟဲဝဲတုၤဘျီဒုး အီၣ်တဘျုးအီၣ်သဲသၣ်အီၣ်တၢ်ကိးမံၤ ဒ်န့ၣ်ဒုး အီၣ်ဝဲဝံၤဘျီဒုး ပှၤစံၣ်လီၤမၤထါလံ, ခွ့လူးခွီယူၤထီၣ်လၢဖီ, အီၣ်နီၢ်ဝါမ့ၢ်ကၠီယဲၢ်ယီၤဖီတဲဝဲဒၣ်, ခွ့လူးဖီယူၤထီၣ်လၢကျဲ, ဟဲနီၣ်ဂံၢ်ကၠီကိးဘၣ်ကကဲဧါ, တဲဝဲဒၣ်အံၤဘျီဒ်သိးလၢ ခွါမုၣ်ကီၢ်မၤစၢၤထီၣ်လံ, ကၠီဂီၤဂီၤဖီလီၤလၢကျဲ, အဲၣ်နီၣ်ကပြုၢ်ကၠီဘၣ်အဲၣ်, တဲဝဲဒၣ်ကၠီဂီၤဖီလီၤကျဲဂီၤ, နီၣ်ကပြုၢ်ကၠီဘၣ်ဒုၣ်လီၤ, တဲဝဲဒၣ်အံၤဒုး တထံၣ်န့ၣ်ဒုး မၤမၤမၤဝဲထါလံ, ယံာ်ဘျီဒုးကထီၣ်ဆဲးလီၤထါလီၤ, ကထီၣ်ဆဲးလီၤထါလံ, အိၣ်လီၤကျိၣ်လၢကျဲမုၢ်ပူၤ, အိၣ်လီၤဒိၣ်လၢကျဲမုၢ်ပူၤ တဲဝဲဒၣ်, လီၤဆံးလီၤမံမ့ၢ်တသူ, လီၤဃိလီၤပျီမ့ၢ်တသူ, မ့ၢ်ဆဲးကပြုၢ်ထီၣ်လၢမူ, ထီၣ်ဒီဂ့ၤကၠီ ဝံသးစူၤ တဲဝဲဒၣ်အံၤဒုး ပှၤတထံၣ်န့ၣ်ဒုး အခွါမုၣ်မၤဆၢအီၤလံ, တထံၣ်န့ၣ်ဒုး ခွါမုၣ်မၤလၢ ကၠီဂ့ၤကၠီကျီဘၣ်ကဲ, နီၣ်ဂံၢ်ဖီကျီဘၣ်ကဲ, အိၣ်လၢထံဆံးထံဆံးလဲၣ်, အိၣ်လၢဖီကျဲဖီဆံးလဲၣ်, တဲဝဲဒၣ်လဲၤကတြူၢ်ဒီးနီၣ်လ့ၣ်ဘဲ တဲဝဲဒၣ်, တယုၢ်ကိးထွဲနၤဘၣ်ကကဲဧါ, တဲဝဲဒၣ်အါ, တဲဝဲဒၣ်သးဆံးတဂ့ၤ, မ့ၢ်တထံၣ်န့ၣ်ဒုး အသုဝဲန့ၣ်ဒုး မၤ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 ဝဲထါဝံၤလံ, တထံၣ်န့ၣ်ဒုး က့ၤအိၣ်ဘှံးအိၣ်သါဝဲဒၣ်လၢ အဝဲဒၣ် တၢ်အိၣ်ဘှံးလီၢ်န့ၣ်ဒုး ဆ့ၣ်နီၤတဲသကိးဝဲဒၣ်တဂၤဝံၤတဂၤ, တဂၤဝံၤတဂၤန့ၣ် ပှၤတဲဝဲဒၣ်ခွါမုၣ်သ့ၣ်ဧၢ, အံၤဒုး တနၤညါခဲဒုး အိၣ်ဂ့ၤတလီၤ ဘၣ်ရၤက့ၤနါဒိၣ်လီၤ, အံၤဒုးဘူၣ်ထီၣ်လၢမုၢ်ဝါ ကၠီရၤနါဒိၣ်မ့ၢ်တီဒီးနၤ ဟးကၠီကသံဖီကလဲၤဟး တဲဝဲဒၣ်, ဝဲတဂၤဂီၤဒုးဒီး နမၤထါတဂၤဒီး မ့ၢ်ကလဲၣ် နကၠီကသံဖီကလဲၤဟးဒုးအါ တဲဝဲဒၣ်တဘၣ်ဘၣ်, ကၠီရၤနါဒိၣ်အိၣ်လၢကျဲ, နီၢ်မ့ၢ်ဂ့ၤကၠီကွၢ်ကဲ, တဲဝဲဒၣ်အၢ ကဘၣ်အိၣ်ဝဲကန့ၣ် တထံၣ်န့ၣ်ဒုး တၢ်ပိာ်မုၣ်မၤဆၢအီၤ ဟီကၠီမ့ၢ်ကၠီကျီၤလ့ၣ်လီၤဘီ, တဲဝဲဒၣ်, ကၠီကအဲၣ်ဖီကဒုၣ်လီၤ, တဲဝဲဒၣ်အၢ, ယၤဒီးကၠီကျ့ၤကၠီကျီၤလ့ၣ်လီၤဝဲ, ကၠီကအဲၣ်ဖီကဒုၣ်ဝဲ, တဲဝဲဒၣ်အံၤဒုးအၢ, ယၤဒီး မ့ၢ်တထံၣ်န့ၣ်ဒုး ဝဲရၤနါဒိၣ်ဝံၤလံ, တဲဝဲဒၣ်နါဒိၣ်က့ၤနါဒိၣ်လၢပျၢၤ, ကီၢ်မ့ၢ်ဂ့ၤကီၢ်လၢပျၢၤ, တယုၢ်နီၣ်ဟဲနီၣ်ကဒီး, တယုၢ်ကၠီဟဲကၠီကဒီး, တုၤဘၣ်လၢဖီဝ့ၢ်ခိၣ်ဒီး, တဲဝဲဒၣ်သူတလီၤဆူတလီၤဂီၤ, တဲဝဲဒၣ်အံၤဒုးအါ, တဲဝဲဒၣ်သးဆံးတဂ့ၤ တဲဝဲဒၣ် အၢ, ယၤဒီးတထံၣ်န့ၣ်ဒုး ရၤနါဒိၣ်ဝံၤ ကွဲက့ၤကလၤလၢထိၣ်ကီး, ကွဲက့ၤကလၤလၢထိၣ်ခ့, ကလၤဟးက့ၤမ့ၢ်ချ့, ကွဲက့ၤကလၤလၢထိၣ်ကီး, ကလၤဟးက့ၤကံၣ်ဆီဆီ, ကၠီမုၢ်တူၢ်ကွဲးလၢပှၢ်ပူၤ, ကၠီမုၢ်တူၢ်ဝၣ်ဆွဲလၢပှၢ်ပူၤဝဲဒၣ်, ဝၣ်ဆွဲမီၢ်လီၢ်အံၤခိၣ်ဒူ, တဲဝဲဒၣ်တယုၢ်ကိးထွဲနထိၣ်သူ, တဲဝဲဒၣ်တၢ်အံၤလီၤ, တဲဝဲဒၣ်အၢ, ယၤဒီး မ့ၢ်တထံၣ်န့ၣ်ဒုး သုဝဲမၤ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 ဝဲထါဒုး တုၤလၢ ကွဲက့ၤကလၤတုၤလၢ ကက့ၤလီၤ, ထံၣ်န့ၣ်ဒုး ဖီပျၢ်ဝံၤစုပျၢ်ဝံၤကျဲ, ဖီကဒုၣ်က့ၤကဒုၣ်လဲၤလီၤ, အံၤဒုးတဲဝဲဒၣ်ခွါမုၣ်ဧၢ, တဲဝဲဒၣ်အၢ, ယၤဒီး ခွါမုၣ်မၤဆၢအီၤလၢ ကၠီမ့ၢ်ပျၢ်ကုပျၢ်မ့ၢ်သွဲ, ပျၢ်က့ၤကၠီ အိၣ်ဒၣ်ဝဲ, အါ, တဲဝဲဒၣ်အိၣ်တသ့ဘၣ်, တထံၣ်ဒုးကွဲက့ၤကလၤဝံၤလံ, တထံၣ်န့ၣ်ဒုးဘၣ်က့ၤလီၤကံၣ်လီၤ အီၣ်မ့ၤအီထံဝဲဒၣ်လၢ အဝဲဒၣ် ပှၤကွ့မ့ၤလီၢ်န့ၣ် တထံၣ်န့ၣ်ဒုး ပှၤလဲၤအဒၢးန့ၢ်က့ၤဝဲပှၤလိပှၤကလးသဲမတၤသဲလၢာ်လံ, တထံၣ်န့ၣ်ဒုး ဒ်သိးလၢအဝဲဒၣ်တၢ်ပိာ်ခွါန့ၣ်ဒုး ကဟးက့ၤလီၤ, တထံၣ်န့ၣ်ဒုး တဲဝဲဒၣ်ခွါမုၣ်ဧၢ, တဲဝဲဒၣ်အံၤဒုး သးကက့ၤလီၤ, တဲဝဲဒၣ်အံၤဒုး ခ့ခါဘၣ်ထီၣ်လံ, တဲဝဲဒၣ်အံၤဒုး အၢ ဘၣ်ထီၣ်ထံၣ်ဒုး ကဘၣ်ဖဲးသံၣ်ကဘၣ်ဖဲးအီၣ်ဃုာ်လီၤ, တထံၣ်န့ၣ်ဒုး ဒ်သိးလၢကၠီထူ ဝါတဲန့ၣ်ဒုး ကဘၣ်ဖဲးအီၣ်သံၣ်ဖဲးအီၣ်ဃုာ်လီၤ, တထံၣ်ဒုး အၢ ယၤဒီး နဲနအိၣ်ကါဒုးဒီးနမိၢ်နပၢ်ဒီးမၤဝဲသ့အီၣ်ဝဲသ့ဒီးကိးညါဒီးမိၢ်ပၢ်ဒီးမၤအီၣ်စံာ်မၤအီၣ်နၤမၤဝဲကကန့ၣ်လဲၣ်ခွါဧၢ တဲဝဲဒၣ်, အၢ ယၤဒီး မ့ၢ်တထံၣ်န့ၣ်ဒုး ကဟးက့ၤလံ, ထံၣ်န့ၣ်ဒုး ဟးက့ၤဘျီဒုး တဲဝဲဒၣ်ခွါဧၢ, တဲဝဲဒၣ်ဟဲအိၣ်သကိးသးဘျီဘျီက့ၤ, တဲဝဲဒၣ်နအိၣ်နၤက့ၤလၢန့ၣ်, အၢ ယၤဒီး မ့ၢ်တထံၣ်န့ၣ်ဒုး ဝဲဟးက့ၤတုၤလံ, ဒ်သိးလၢ ကၠီထူဝါန့ၣ်ဒုး ဟးက့ၤဝဲတုၤလၢအဟံၣ်အဃီလံ, တထံၣ်န့ၣ် ဟးက့ၤတုၤဝဲဘျီဒီး အမိၢ်အပၢ်ကးအီၤဒီး နလဲၤမၤထါဒီး နကတိၤဝဲဒၣ်ပှၤကူပှၤကညီတၢ်တိၤမၤသးခွါမုၣ်တဂၤမး, တဲဝဲဒၣ်တၢ်အဲၣ်လိာ်ကွံလိာ်သးဒီးသးဂ့ၤမး, တဲဝဲဒၣ်တၢ်ပိာ်မုၣ်ဂၤန့ၣ်, အၢ ယၤဒီးကဘၣ်အိၣ်ဝဲကန့ၣ် တထံၣ်န့ၣ်ဒုး ဒ်သိးလၢကၠီထူဝါန့ၣ်ဒုး အမိၢ်အပၢ်ဒုး သးပှၢ်ထီၣ်လံ, ဒ်န့ၣ်ဒုး ဖိခွါဧၢ, တဲဝဲဒၣ်အမိၢ်ပၢ်တဲအီၤ လဲၤဖဲးအီၣ်သံၣ်ဖဲးအီၣ်ဃုာ်, တ တဲဝဲဒၣ် ပဝဲဒၣ်ဒီး ပစံၣ်တအိၣ်နၤတအိၣ်ဒ်သိး ပှၤဘၣ် တဲဝဲဒၣ်အံၤဒုး နကဘၣ်လဲၤဖဲ တထံၣ်ဃီန့ၣ် စီၤထူဝါန့ၣ်ဒုး အိၣ်ဝဲဒၣ်တဂီၤန့ၣ်ဒုး ဟးကွဲဝဲဒၣ်အတမူအတကိးကိးဒံးကိးဂၤဒဲး ပှၤလဲၤဖဲသံၣ်ဖဲဃုာ်တအိၣ်ဒံးနီတဂၤဘၣ် တဲဝဲဒၣ် လဲၤတုၤလၢဖုသးပှၢ်တဂၤအိၣ်အံၤ ဖုတဲအီၤတလိၣ်ဘၣ် တဲဝဲဒၣ် လံၤထူဝါဧၢ, ပမ့ၢ်လဲၤဖဲသံၣ်ဖဲဃုာ်ဒီး ပကလဲၤဖဲလၢန့ၣ်ပၢ် ယံာ်ဘျီဒီး အဝဲဟးက့ၤလၢမိၢ်ပၢ်အအိၣ် မိၢ်ပၢ်တဲအီၤကၢ်လီၤ ဖိအါ တဲဝဲဒၣ် သးန့ၢ်သးတကိးလံ တဲဝဲဒၣ် န့ၢ်တကိးမတၤတဂၤလဲၣ် တဲဝဲဒၣ် တၢ်န့ၣ်ဒီးဖုတဂၤဒီး ဖုတဂၤန့ၣ် ကလဲၤဖဲဒၣ်လၢနပၢ်အၢ ယၤဒီး ပကွၢ်ကွၢ်လၢနကလဲၤဖဲန့ၣ်လီၤ တထံၣ်န့ၣ်ဒုး အိၣ်ဝဲဒၣ်တယံာ်တမီၢ်ဘၣ် တထံၣ်န့ၣ်ဒုး အဝဲလဲၤလံ ဒီးဖုတဂၤန့ၣ် ဝံထီၣ်ဝဲဒီးဘုဘ့ၣ်ခၣ်သး ဖုတဂၤဝံထီၣ်လဲၤဝဲဒၣ်တုၤလၢ အဝဲဒၣ်ကဖဲးလီၤသံၣ်ဖဲးလီၤဃုာ်ခံဂၤ ဖုလဲၤကွၢ်တၢ်တလီၢ်ဒုးသးကဖဲးနၤလံၤဖိဧါ တဲဝဲဒၣ် အိၣ်လဲၤကွၢ်နၤလၢညါလီၤ ပှၤတထံၣ်န့ၣ် လဲၤကွၢ်လၢညါတလီၢ် အတၢ်ဂ့ၤအတၢ်ဝါလီၤမး တထံၣ်န့ၣ်ဒုးဘၣ်ပူၤနၤ တဲဝဲဒၣ်အံၤဒုး တၢ်ကဖဲးဖဲအံၤက့လီၤ တဲဝဲဒၣ် ဒီးနၤဒုးတမ့ၢ်အယံၤက့ဘၣ် တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝဲဖဲးဃုာ်လံ နၤထံၣ်န့ၣ်ဒုး ခံဂၤန့ၣ်ဒုး အဖဲးသီ ကျီကျီကျီ ကျီကျီကျီ ပလံၤထူဝါလၢနဂီၢ်ဖဲးသီ ဝဲကျီကျီကျီ ကျီကျီကျီယံၤ နၤတထံၣ်န့ၣ်ဒုး ဖဲး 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 ဖဲးဝဲဒၣ်အလံၤထူဝါန့ၣ်ဒုး ပှၤကွၢ်ဝဲဒၣ်ဒုး တၢ်ကလီၤညီလၢ အဝဲဒၣ် 5 နၤ ပှၢ်ဖုလၢနခီဒုးဖဲးပှၢ်ကလံၤဖိ သးဝဲဒၣ်ဒုးသးကဖဲးလီၤဖဲ 3 နၤလီၤ. နဲနဖဲးလီၤ 5 နၤဒုးမၤမ့ၢ်ဆူ တဲဝဲဒၣ်နညါအီၤဒီးဘီ သးဝဲဒၣ်ဒီးသးညါပှၢ်ထီၣ်လံယၤ ဖုတဲနၤဧၢ. မ့ၢ်တထံၣ်န့ၣ်ဒုးဖဲးဝဲသံၣ်ဖဲးဝဲဃုာ်ဟးကျီက့ၤဝဲဒၣ်သ့ၣ်ဖိဝၣ်ဖိ ဟးကူးက့ၤဝဲဒၣ်လၢတၢ်ခိၣ်တၢ်ဃၢၤန့ၣ် ထံၣ်န့ၣ်ဒုးဒီးဖုခံဂၤန့ၣ် အတၢ်ကၠီလၢာ်လံ ထံၣ်န့ၣ်ဒုးတၢ်ကၠီဝဲခဲလၢာ်လီၤ. ထံၣ်န့ၣ်ဒုးကၠီဝဲလၢာ်ဘျီဒုး အဝဲဟးက့ၤလီၤ ထံၣ်န့ၣ်ဒုး ဟးက့ၤဝဲဒၣ်လၢဟံၣ်အခီဒီးမုၢ်ဝါထီၣ်ဟးဃုအီၣ်ဃးအီၣ်အုးဝဲဒၣ်အမိၢ်အပၢ်တၢ်န့ၣ် နတၢ်အိၣ်ဒုးအိၣ် အိၣ်က့ၤလီၢ်ဒုးတအိၣ်ဘၣ်. တထံၣ်န့ၣ်ဒုး ကၠီထူဝါပၢ်န့ၣ် နထံၣ်န့ၣ်ဒုး က့ၤလီၢ်နၤလီၢ်တအိၣ်ဘၣ်ဘျီဒုး ပှၤအဝဲအိၣ်လီၤ ထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲအိၣ်ဝဲဒၣ်ဝဲမၤအီၣ်မၤအီဝဲတၢ်န့ၣ် နထံၣ်န့ၣ်ဒုး ပှၤအမ့ၢ်တထံၣ်ဒုး ဒ်သိးလၢကၠီၤပၤတဂၤက့ၤ နထံၣ်န့ၣ်ဒုး ကၠီၤပၤတဂၤခီ အတၢ်တဲအီၤနၤ တဲဝဲဒၣ်ခွါဧၢ ဖုဧၢ တဲဝဲဒၣ်အံၤဒုး ပှၢ်ခဲညါတနံၣ်သုလဲၤအိၣ်ဝဲဒီးသးတဂၤမ့ၢ်အါ လၢသးလံၤထူဝါန့ၣ်မ့ၢ်ကလဲၤအိၣ်ကြီဝဲဧၢ ယၤဒီး မ့ၢ်တထံၣ်န့ၣ်ဒုး ပှၤအဝဲဖဲးသံၣ်ဖဲးဃုာ်ဝံၤကဟးဝဲဒၣ်လၢအံၤလၢဘၣ်က့ၤခါဘၣ်လၢဒွဲၣ်လံ ထံၣ်န့ၣ်ဒုး ဘၣ်လၢဒွဲၣ်ဒီးဝဲဒွဲၣ်ထီၣ်ဝဲဒၣ်လံ နထံၣ်န့ၣ်ဒုး ဘၣ်လၢဒွဲၣ်ထီၣ်ဒီးဝဲဒွဲၣ်ထီၣ်ဝဲဝံၤဘျီဒီးတၢ်အူညီမူမူနီၢ်နီၢ်ယ့ၣ် နဒီပုၢ်လံၤခံဂၤန့ၣ်ဒုး အူဝဲဒၣ်ဒွဲၣ်ဝဲဒၣ်ဝံၤကၠၢ်ကၠၢ်နးနးလံ ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အလံၤထူဝါတဲအီၤ နဒွဲၣ်အူယၤဖုဒီးအူ တဲဝဲဒၣ်ဘၣ်ဂိၢ်ကၠီကွံာ်လီၤ. တထံၣ်န့ၣ်ဒုး ခံဂၤန့ၣ်ဒုး ဟဲထီၣ်ဂိၢ်ဝဲဒၣ်အသံၣ် ဟဲထီၣ်ဂိၢ်ဝဲဒၣ်အဃုာ်မူမူနီၢ်နီၢ် ကၠၢ်ကၠၢ်နးနး နထံၣ်န့ၣ်ဒုး ခံဂၤန့ၣ်ဒုး ဟဲထီၣ်ဒွဲၣ်ပၢ ထံၣ်န့ၣ်ဒုး အဲၣ်လိာ်ကွံလိာ်သးဒီးအဖုခံဂၤန့ၣ်ဂ့ၤမး နထံၣ်န့ၣ်ဒုး အဲၣ်လိာ်ကွံလိာ်ဝဲဒၣ်သးမူမူနီၢ်နီၢ် ထံၣ်န့ၣ်ဒုး ဖုလံၤဧၢ တဲဝဲဒၣ်ဖုမ့ၢ်သံခဲကိာ်ဒုး လဲၤလၢသးအိၣ်က့ၤ ဒီးအါ ဒီးဖုဒီးတၢ်နအိၣ်ဟံၣ်တဖျၢၣ်ဃီ ပှၤမ့ၢ်သံဒုး ပကလဲၤဝဲယၤဒီးတထံၣ်န့ၣ်ဒုး ပှၤခံဂၤန့ၣ် အဖုန့ၣ်ဒုး ကျီ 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 ကျီဝဲနီၣ်ဝံၤတဝီ တဝီဝံၤတဝီ ကၠီလံၤထူဝါအီၤဒီးကျီဝဲဒၣ်ဝံၤတဝီတဝီက့ၤ နထံၣ်န့ၣ်ဒုး ကျီဝဲဒၣ်နီၣ်န့ၣ်လီၤ. ထံၣ်န့ၣ်ဒုး ခံဂၤန့ၣ်ဒုး ကျီဝဲကၠီလံ ထံၣ်န့ၣ်ဒုး ကၠီဘျီဒုး ပှၤ ဒ်သိးလၢအဖုတဂၤန့ၣ် တၢ်တနံၤတခီန့ၣ်ဒုး ပှၤအံၤ သးပ့ၤနီၣ်သးလံ ထံၣ်န့ၣ်ဒုး အါ ဝဲကိးကၠိဝဲဒၣ်ဖုန့ၣ်ဒုး ကိးဝဲဒၣ်တဟူလၢၤဘၣ် ဒီးအံၤ လၢသးဖုဂၤမ့ၢ်အတၢ်လဲၤတၢ်က့ၤလိာ်ဖုလဲၣ် ဒုးသးတယာ်တဘၣ်နၤဒီး မ့ၢ်ပသ့ၣ်ညါက့လဲၣ် တထံၣ်န့ၣ်ဒုး ဝဲအိၣ် ဝဲလဲၤကွၢ်ဖုအါ တထံၣ်ဒုးဖုအုဝဲ လၢဖးကပူၤထံးန့ၣ် ထံၣ်န့ၣ်ဒုး ဖုကအုလံ တထံၣ်ဒုး ဖုကအုဘျီဒုး ပှၤ တထံၣ်ဒုး ယလံၤဧၢ တဲဝဲဒၣ်က့ၤလီၤဆှၢက့ၤဖုတထံၣ် တထံၣ်န့ၣ်ဒုး အဝဲဟးက့ၤလီၤတၢ်ဝဲဒၣ်အဖုန့ၣ် တဘျီဘျီ တ ဘျီဘျီ တဘျီဘျီ အက့ၤလီၤဘူးထီၣ် ဘူးထီၣ်တုၤလၢဟံၣ်လံ. ထံၣ်န့ၣ်ဒုးတုၤလၢဟံၣ် လဲၤတီၢ်ဆှၢဝဲ အဖုဂီၢ်ဒီးတၢ်တအိၣ်အါဂၤဒီး အိၣ်ဝဲတဂၤ. ထံၣ်န့ၣ်ဒုးပှၤ ထံၣ်န့ၣ်ဒုးမၤတဘၣ်ဘၣ် တထံၣ်န့ၣ် တဲဝဲဒၣ်မိၢ် သ့ၣ်ပၢ်သ့ၣ်ဧၢ, တဲဝဲဒၣ်အံၤဒုး ပှၤဖုဂၤဒုးဆိးက့နၤဒုး အ့ ဒီးနတတဲပှၤ ထံၣ်န့ၣ်ဒုးအမိၢ်အပၢ် လဲၤကွၢ်ဝဲဒၣ်ဖုလံ. နၤတထံၣ်န့ၣ်ဒုး ဝဲကျီနီၣ်ထီၣ်ကျီနီၣ်ဒီးလၢဖုပူၤဘျီဘျီ လၢအကစၢ်ဃုာ်ဘျီဘျီနၤ ထံၣ်န့ၣ်ဒုးပှၤ ဖုဂီၢ်ဒုး အိၣ်ဝဲဒၣ်လံၤမုၣ်ဧၢ, တဲဝဲဒၣ်ဖုဒုးတကဲလၢၤဘၣ်, အံၤတထံၣ်ညါကဲဒုး နဖိခွါမး ဖိခွါတတၢ်အိၣ်လၢဃုာ်လၢဃုာ်န့ၣ်လီၤ တဲဝဲဒၣ်အါ, ဒီးမ့ၢ်မ့ၢ်ကွၢ်နဖိခွါဟးက့ၤလီၤ ဘၣ်လၢအကျီနီၣ်ဝံၤဝံၤ တဲမုၢ်မုၢ်နီၢ်နီၢ်က့ၤ, နၤထံၣ်န့ၣ်ဒုးဖုန့ၣ်ဒုး ကျီဝဲနီၣ်ဝံၤလံ, ထံၣ်န့ၣ်ဒုးဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုး တဲဝဲဒၣ်အံၤဒုး မၤတဘၣ်ဘၣ်, တထံၣ်ဒုးဘၣ်ဒီး တဲဘၣ်ဝဲဝံၤဘျီဒုးပှၤ ဟးက့ၤလီၤလံ, ဟးက့ၤလီၤတုၤတဟါဒီး ဖုတဲအီၤ ယလံၤဖိဧၢ, အံၤဒုးဖုဒုးဘၣ်ဒီးတအိၣ်လၢၤတနၤလၢၤဘၣ်, အ့ ဒီးဖုဒီးနဖုတဘ့ၣ် မၤကဒံးလီၤ တဲဝဲဒၣ်အါ, တဲဝဲဒၣ်ကွၢ်က့ၤနၤအီၣ်က့ၤနၤန့ၣ် ဖုဒုး ဘၣ်ဒီးတၢ်အိၣ်မူအိၣ်ဂဲၤဒီးသုဒုးတအိၣ်လၢၤဘၣ်, သ့ၣ်ညါကဲဒုးအါပှၤ တထံၣ်န့ၣ်ဒုး ဝဲသးဘၣ်ဒိလီၤနၤ ထံၣ်န့ၣ်ဒုးဖုတအိၣ်လၢၤဘၣ်ဘျီဒုးပှၤ အိၣ်ဝဲဒၣ်တသီခံသီဘျီဒုး ဒ်သိးလၢဖုန့ၣ်ဒုးပှၤတကဲလၢၤဘၣ်, ထံၣ်ဒုးတဲဝဲဒၣ်အမိၢ်န့ၣ် ဖိဒိၣ်မုၣ်ဧၢ, မၤတကဲလၢၤဘၣ်, ဒ်ဒီးအါ ဒီးမ့ၢ်ဘၣ်မၤဒ်လဲၣ် အါ သ့ၣ်ညါကဲဘၣ် တဲဝဲဒၣ် တၢ်လၢတၢ်သံခါဒုး ပမၤတဘၣ်ဘၣ် တဲဝဲဒၣ်အံၤဒုး ခဲဂီၤသံသ့ ခဲမါသံသ့လီၤ တဲဝဲဒၣ်အၢ, ယၤဒီးနတဲကတၢၢ်ဒီးအဖိဒိၣ်မုၣ်ဒီးအဖိဒိၣ်ခွါဖဲနတၢ်လံၤအီၣ်လဲၣ်, အိၣ်ဝဲလၢသံၣ်လၢဃုာ်ဟးက့ၤတုၤဝဲလံ, န့ၣ်ဒုးတဲတကိးဝဲဒၣ်န့ၣ် လီၤနၤတထံၣ်န့ၣ်ဒုး တဲတကိးတဲတကိးဝဲဒၣ်တၢ်ဘျီဒုး ပှၤ မ့ၢ်တထံၣ်န့ၣ်ဒုး တဲတကိးတဲတကိးဝဲဒၣ်အံၤဘျီဒုး တၢ်ဖုန့ၣ်ဒုးတပ့ၢ်လၢၤဘၣ်, တထံၣ်ဒုးလံၤဒီးဟးက့ၤထီၣ်တုၤလံယ့ၣ်, တထံၣ်န့ၣ်ဒုးတဲဝဲဒၣ် ပှၤဖုဒုးမၤတပ့ၢ်လၢၤဘၣ် တဲဝဲဒၣ်အံၤဖိခွါဧၢ, တဲဝဲဒၣ်အံၤဒုးပှၤ ဖုဒုးတဲက့ၤတၢ်ဒီးအလံၤန့ၣ် နမ့ၢ်လဲၤမၤသံမၤဃုာ်န့ၣ် တဲဝဲဒၣ်ကွၢ်ထွဲန့ၢ်က့ၤဒီးဖုတၢ်အီၣ်တၢ်အီဒီးနအီၣ်က့ၤနၤန့ၣ် တဲဝဲဒၣ်သးလံၤဖိဧၢ, တဲဝဲဒၣ် အၢ ယၤဒီးတထံၣ်န့ၣ်ဒုး ဝဲမၤတဘၣ်လၢၤဘၣ်, ဖုန့ၣ်ဒုး ဖုတဲဃီၤဒီးတၢ်ယၢ်ခီယၢ်ခီဘျီဒုး ဖုန့ၣ်ဒုးသံလီၤနၤတထံၣ်န့ၣ် ပှၤဖုသံတထံၣ်ဒုးမၤဒ်လဲၣ်, တထံၣ်န့ၣ်တဲဝဲအမိၢ်တဲဝဲအပၢ်န့ၣ်ဒုး ပှၤ ဖုဒီးအိၣ်ဝဲတဂၤန့ၣ်ဒီး တဲဝဲဒၣ်မၤလီၤဃုာ်ဒီးလီၤဝဲသၢနၤယဲအံၤဒီး တထံၣ်လၢဖု တထံၣ်လၢလံၤလၢနီတဂၤလၢၤဘျီ သးဘၣ်မၤဝဲတဂၤ, အၢ ယၤဒီးတထံၣ်န့ၣ်ဒုး အပၢ်တဲအီၤဖိခွါဧၢ နဘၣ်မၤတဂၤဒီးမၤ ဖုဒုးတအိၣ်လၢၤဘၣ်, တထံၣ်ဒုးဖုဒုးသံတၢ်ဟုၣ်ပှၤလံ, အၢ ယၤဒီး ထံၣ်န့ၣ်ဒုးဝဲမၤက့ၤဝဲတဂၤ လီၤလၢသံၣ်လၢဃုာ်မၤဝဲဒၣ်ဝံၤဘျီဒုး မၤဘူၣ်မၤဘါထီၣ်ဝဲဒၣ်အဖုန့ၣ်ဒုး ဝံၤလၢာ်လံ, တထံၣ်န့ၣ်ဒုးအဖုန့ၣ်ဒုးကဲထီၣ်လၢ အဝဲဒၣ်ဒွဲၣ်ဆီအဘ့ၣ် မုၢ်မုၢ်ဟါဟါန့ၣ်လၢအလၢ်လၢ်န့ၣ် ကိးဝဲဒၣ်ရဲၣ် ရဲၣ်ရဲၣ် အၢ အဝဲကွၢ် ဒွဲၣ်ဆီအဘ့ၣ်တဃ့တဟး ဝဲတယၤတၢ်တဘၣ်ဘၣ် အိၣ်ဝဲလံ, အဝဲတထံၣ် အဝဲအိၣ်ဝဲတဂၤ လီၤထံၣ်န့ၣ်ဒုး အဝဲအိၣ်တဂၤဘျီဒုး ပှၤအဝဲမၤတၢ်တဘၣ်ဘၣ် နၤပှၤဝဲန့ၣ်ဒုး အိၣ်ဝဲဒၣ်တဂၤဝံၤလံ, ထံၣ်န့ၣ်ဒုး တဲဝဲဒၣ်သးအိၣ်ဂ့ၤတဂၤ လီၤအံၤဒုး သးတမူတအိၣ် သးတကိး သးဖုအီၤဒီးသံတၢ်ဟုၣ်သးလံ ဃုခံဘ့ၣ်သးဘၣ်မၤဂ့ၤတဂၤ လီၤထံၣ်ညါကဲဒုး ဝဲမၤဝဲဒၣ်တဂၤဝံၤတဂၤ တဂၤက့ၤ လီၤနၤထံၣ်န့ၣ်ဒုး အဝဲမၤဃုာ်လံ ထံၣ်န့ၣ်ဒုးတဂၤလီၤ ဘၣ်ကိၢ်ဘၣ်ဂီၤဘၣ်ထံၣ်န့ၣ်ဒုး တထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး ဝဲမၤသံမၤဃုာ်ဝဲဒၣ် ကူးဝဲဒၣ်ဝံၤတလီၢ်ဝံၤတလီၢ် တလီၢ်ဝံၤတလီၢ်နၤထံၣ်န့ၣ်ဒုး ကူးဝဲဒၣ်ဒုး ဝံၤလၢာ်လံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး ကူးဝဲဒၣ်ဝံၤဘျီဒုးအါ ထံၣ်န့ၣ်ဒုး တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ သးကူးဘုဒုးဝံၤလၢာ်လံ လီၤဃုာ်ဒီးဖုတၢ်ဒီးမတၤတၢ်လၢာ်လံ အၢ ယၤဒီး ကူးဒီးဝံၤမ့ၢ်ဝံၤဘျီဒီးမၤလီၤဆူက့ၤ ထံၣ်န့ၣ်ဒုးအပၢ်န့ၣ် လဲၤထီၣ်ဝဲဒၣ်လၢအအိၣ်န့ၣ် တဲဝဲဒၣ်ဝံဖိဝဲဒၣ်ဒီဖိပၢ်ခံဂၤန့ၣ် အတမူတကိးတအိၣ်ဘၣ် ထံၣ်န့ၣ်ဒုး တမူတကိးတအိၣ်ဘၣ်ဘျီဒီး ဝဲအိၣ်ဝဲဒၣ်ခံဂၤန့ၣ်လီၤ. နၤထံၣ်န့ၣ်ဒုး အိၣ်ဝဲဒၣ်ခံဂၤန့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး ပှၤဒ့ၣ်န့ၣ်ဝံဝဲဒၣ်ဝံတနံၤခံနံၤသၢနံၤလွံၢ်နံၤ တၢ်ဝံ ဘ့ၣ်ဝံကဒါက့ၤဒီးလၢအကစၢ်ဒီး အနံၤလၢအဆံမးပီၤလၢာ်လီၤ. အကစၢ်တၢ်ဘ့ၣ်ပူတၢ်ဂီၤလီၤသၢနၤဝဲတၢ်ဂီၤ လီၤယဲၢ်နၤညါ တထံၣ်ညါခဲန့ၣ်ဒုး ပှၤဝဲအိၣ်လံ ယဝံဝဲလၢာ်ဘျီဒုး လဲၤကျီဝဲဒီးဆှီၣ်ဒီးဆှါဝံဝဲလၢာ်ဘျီဒုး ပုၤလီၤဝဲဘၣ်တနံၤဘၣ်တနံၤ တနံၤဘၣ်တနံၤ ဝဲက့ၤကွၢ်ဒီးဒွဲၣ်တဘ့ၣ်န့ၣ် တၢ်တနံၤတခီန့ၣ် ဝဲကွၢ်ဒွဲၣ်တဘ့ၣ်ဒီးတၢ်လီၤမၢ်မဲာ်ဒီး ဘၣ်ဒီးသးဖုဝဲ တဲဝဲဒၣ်တဲ ဝဲဒၣ်န့ၣ် ပုၤလီၤဝဲဒၣ်ဘုဒီးပၢ်န့ၣ်လီၤ. ထံၣ်န့ၣ်ဒုး ပုၤလီၤဝဲဒၣ်ဝံတနံၤဘၣ်တနံၤ တသီဘၣ်တသီနၤ ထံၣ်န့ၣ်ဒုး ပုၤလီၤဝဲဒၣ်ဝံၤလၢာ်လံ. ထံၣ်န့ၣ်ဒုး ပုၤလီၤဝဲဝံၤဘျီဒုး ပှၤဟးက့ၤလၢ ဒူပူၤလၢတဝီပူၤ ဟးက့ၤတပၢ်န့ၣ် တဲဝဲဒၣ် ဃုန့ၢ်က့ၤပှၤလ့ၣ်ပှၤကျီ တဲဝဲဒၣ်အံၤဒုး တဃုဘၣ်ဒုး မၤတဘၣ်ဘၣ် တဲဝဲဒၣ် တၢ်ဒၣ်ပၢ်လဲၤဃုန့ၢ်ဝဲလ့ၣ်ဖိကျီဖိတုၤလၢ ပှၤလဲၤထုး ထုး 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 ထုးဘုန့ၣ်ဒုး တုၤလၢအဝဲဒၣ် ပှၤလဲၤထုးဘုလၢာ်လံ. ထံၣ်န့ၣ်ဒုး ပှၤလဲၤထုးဝဲဒၣ်ဘုဖိဟုဖိ လၢအတၢ်လၢာ်ဘျီဒုး ဘၣ်ဒီးတၢ်ကန့ၢ်တဘျုး နၤထံၣ်ဒုး အပၢ်န့ၣ်တဲအီၤ ဖိခွါဧၢ အံၤဒုး မ့ၢ်အီၣ်ခဲကိာ်ဒီးဒီးအီၣ် တဲဝဲဒၣ် ယၤဒီးမ့ၢ်တထံၣ်ဒုးဝဲအိၣ် လီၤဒုး အဝဲအိၣ်လံ ထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ဟးက့ၤအိၣ်လၢဟံၣ် အိၣ်ဝဲဒၣ်လၢအဃီလံ ထုးလီၤဝဲဒၣ်ဘုဖိဟုဖိ ပၢ်တဲအီၤလဲၤပာ်ဖှိၣ်ဒီးက့ၤလီၢ်ပတၢၢ် လီၢ်ဘိန့ၣ် ဖိခွါဧၢ ယၤဒီးတထံၣ်န့ၣ်ဒုး ဝဲယိးထီၣ်ဝဲဒီးချံတခိၣ် အဝဲလဲၤထီၣ်လီၤထံၣ်န့ၣ်ဒုး လဲၤထီၣ်ဝဲတုၤလၢအထိၣ်လၢအဒဲ ဝဲထုးဖှိၣ်ဝဲဒၣ် တထံၣ်န့ၣ် ထုးဖှိၣ်ဝဲလီၢ်ဘိပူသဲး ပာ်ထီၣ်က့ၤဝဲလၢအလီၢ်လၢအကျဲ ကၠၢ်ကၠၢ်နးနး လီၤနၤထံၣ်န့ၣ်ဒုး ဝဲအိၣ် လီၤထံၣ်န့ၣ်ဒုး ဝဲယိးထီၣ်ဒီးအချံခိၣ်ဝဲလဲၤ လီၤတထံၣ်န့ၣ်ဒုး ဝဲလဲၤဃုခးအီၣ်ဝဲဒၣ်တၢ်ဘျီဒီးတၢ်န့ၢ်အီၣ်ဘၣ် တဘှံချၢယဲနၤ မ့ၢ်လံလူၢ် မ့ၢ်နူဃဲ မ့ၢ်ဆိၣ်ဂ့ၤ မ့ၢ်ဆီမံၤ မ့ၢ်လံၣ် မ့ၢ်ကၠီခဲလၢာ်ဝဲခးန့ၢ်လၢာ်လံ ပှၤတၢ်တနံၤတခီဒုးကဘၣ်က့ၤလီၤနၤ ထံၣ်န့ၣ်ဒုး ဝဲပှုၢ်ထီၣ်ဝဲဒၣ်တၢ်ဘိၣ်တၢ်စၢၤ အဝဲဟးက့ၤလံ ထံၣ်န့ၣ်ဒုး ဟးက့ၤတုၤဝဲဒၣ်လၢ ဟံၣ်ဘျီဒုး ဟးက့ၤကွၢ်ဝဲဒၣ် တၢ်အံၤဒုး မၤတဘၣ်ဘၣ် လၢ ပှၤမ့ၢ်တထံၣ်ဒုး ထုးဖှိၣ်ဝဲဝံၤလၢာ်ဘျီဒုး ဝဲဃုအီၣ်ဃးအီၣ်ဂ့ၤတၢ်န့ၣ် ထံၣ်န့ၣ်ဒုး ဝဲလဲၤထီၣ်တၢ်လၢ ကစၢၢ်ပာ်လီၤဝဲဃုခးအီၣ်ဝဲဒၣ်ခးဝဲဒၣ် တၢ်သံန့ၣ် အီၣ်တၢ်တမံၤတမံၤယံာ်ဘျီဒီး န့ၢ်ဝဲတၢ်လၢာ်ဘျီ ဘျံးခိၣ်ဟးက့ၤလီၤဝဲဒၣ်လၢ အထိၣ်အဒဲက့ၤ နၤထံၣ်န့ၣ် ဟးက့ၤလီၤဟးမံနီၤဝဲဒၣ်လၢ အဒဲပူၤန့ၣ် ထံၣ်န့ၣ်ဒုး မံနီၤဝဲဝံၤဒီးမံဘၣ်ညီသးနၤ ထံၣ်န့ၣ် မံဘၣ်ဝဲသးဘျီဒုး ပှၤမံဝဲဒၣ်လံ မံဘၣ်ဝဲသးမူးမူးနီၢ်နီၢ် က့ၤဝဲန့ၣ် မံ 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 မံတၢ်န့ၣ်ဒုး တထံၣ်န့ၣ်ဒုး မံတၢ်ဒုးဖးယံာ်နၤထံၣ်ဒုး ဝဲဂဲၤထၢၣ်လံ ထံၣ်န့ၣ် ဂဲၤထၢၣ်ပျၢ်ကွံာ်မဲာ်ပျၢ်ကွံာ်နါဘျီ ကၠီၤထီၣ်က့ၤတၢ်ပံလံပီလိတၢ်ဘိၣ်တၢ်စၢၤဘျီဒုး ဝဲဟးက့ၤဒီး ဟးက့ၤခးန့ၢ်ဒီးတၢ်ဟိမိၢ်ပှၢ်ဒုးဘျီဒီး ပူထီၣ်ဝဲတလၢာ်ဒီးကၠီ ပာ်တီၢ်ဝဲဒီး အဝဲဒၣ်ဘီၣ်သိၣ်ဒီးတၢ်သူဒီးဟဲအီၣ်ဝဲဒၣ်တၢ်န့ၣ် နၤထံၣ်န့ၣ်ဒုး ပာ်တီၢ်ဝဲဝံၤလံ ထံၣ်န့ၣ် ယၤဒီး ပာ်တီၢ်ဝဲဝံၤဘျီဒုး ဝဲအိၣ်လံ ထံၣ်န့ၣ်ဒုး ပှၤဝဲက့ၤတုၤဝဲဒၣ်လၢ ဟံၣ်လၢအဃီန့ၣ် ဟဲက့ၤတုၤဝဲလၢအဟံၣ်အဃီမူးမူးနီၢ်နီၢ်ကၠၢ်ကၠၢ်နးနး လီၤနၤထံၣ်န့ၣ်ဒုး ဟဲက့ၤတုၤဝဲဒၣ်ဝံၤဘျီဒီး တဲဝဲဒၣ်မိၢ်ဒီးပၢ်ဧၢ တဲဝဲဒၣ်အံၤဒုးသးလဲၤတၢ်ဒုး တၢ်ခးညီတၢ်ဟိဒုးဒီးချံဒီးတၢ်သံညီနၤဧၢ ယၤဒီး ပှၤအမိၢ်အပၢ်သူၣ်ခုသးခုမ့ၢ်န့ၢ်ကွၢ်လၢကျိတခိၣ်ဒုးဘၣ်ဒီး ခးအီၣ်တၢ်ဒိၣ်ကန့ၢ်ဒီးအါ ဒီးကးကွၢ်လၢနပၢ်န့ၣ်မး တဲဝဲဒၣ်တပၢ်မ့ၢ်တဲနၤလၢပှ့ၤန့ၢ် ကျိဒီး ကလဲၤပှ့ၤန့ၢ်နၤသၢ တထံၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ်လံ နၤတထံၣ်ဒုး ပှၤန့ၢ်အီၣ်ဖုန့ၢ်အီၣ်ဟုဒီဒူၣ်ဒီထၢတဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး န့ၢ်ဝဲဒၣ်ဒီဒူၣ်နၤထံၣ်န့ၣ်ဒုး ပှၤသးမိၢ်ဒီးသးပၢ်အီၣ်မ့ၢ်သ့ဒီးသးကလဲၤဃုအီၣ်ပှၤတၢ်လီၢ်တၢ်ကျဲ လၢကိၢ်ဘၣ်လိၤလိၤ တဲဝဲဒၣ် ဒီး မ့ၢ်တထံၣ်န့ၣ်ဒုး ပှၤအမိၢ်အပၢ်န့ၣ် ဝဲဒၣ်က့ၤကၠီတုၤကါလီၤဝဲဒၣ်ဒီးအပၢ်ကါလီၤန့ၢ်အီၤဘျီဒီး နံၤအီၤဝဲထံၣ်န့ၣ် ဒီးဝဲအိၣ်ဆိးမိၣ်တၢ်တထံၣ် တၢ်မ့ၢ်လဲၤဆှၢန့ၢ်လၢတၢ်တကိးမုၣ်ဘၣ်န့ၣ် ဘၣ်ဒီးတၢ်ကအိၣ် မ့ၢ်တထံၣ်န့ၣ်ဒုး ပှၤအဝဲ အိၣ်လံ ထံၣ်န့ၣ် အိၣ်ဝဲဒၣ်လၢဟံၣ်လၢဃီ က့ၤကၠီတၢ်တုၤဘျီဒီး ချံၣ်ဖိမ့ၢ်တၢ်ဖိမၤထီၣ်ဝဲဒၣ် ပှၤတဲဝဲဒၣ်ပၢ်ဧၢ တဲဝဲဒၣ်အံၤဒုး မ့ၢ်န့ၢ်ဝဲလၢကျိတခိၣ်ဒံးဘၣ်ဒီး အပၢ်တဲအီၤချုးလီၤ မၤဆိချံၣ်ယကဲလီၤ နမၤလၢကျိလၢဝၣ်ကဲကီ တကျိပျုၤကျိဆူဘၣ် ပၢ်ဒီးအါ ဒီးအကျိ အဲၣ်တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝါက့ၤလီၤအိၣ်ဝဲလၢဟံၣ်လံ, နတထံၣ်န့ၣ် အိၣ်ဝဲလၢဟံၣ်အါဃီ မူးမူးနီၢ်နီၢ်လံ, တထံၣ်န့ၣ်ဒုး အက့ၤလီၤဖံးအီၣ်မၤအီၣ်က့ၤဝဲ ယီၢ်အီၣ်ဘုယီၢ်အီၣ်ဟုနၤပှၤ တထံၣ်န့ၣ်ဒုးအိၣ်လံ, အိၣ်ဝဲဒၣ်တၢ်တနံၤတခီန့ၣ် နတထံၣ်န့ၣ်ဒုး ဒ်သိးလၢစီၤပၤဖိမုၣ်တဒါန့ၣ်ဒုး ပှၤတဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ မိၢ်သးလဲၤဟးမးလၢသးကွၢ်ဂၤဟံၣ်လီၤ. ဒီးအပျဲၢ်ဘီၣ်တဲအီၤဒီးပလဲၤယၤဒီး တထံၣ်န့ၣ်ဒုး အသူဝဲဟဲလီၤလံ, ထံၣ်န့ၣ်ဒုးဟဲလီၤတုၤဝဲဒၣ်လၢအခွါဂၤအိၣ်န့ၣ် ထံၣ်န့ၣ်ဒုး ပှၤတဲသကိးတၢ်ပှံၤဘျီဒီး တဲဝဲဒၣ်အံၤဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်ခွါဧၢအံၤဒုး, ယၤဒီး နအီၣ်ဘုပှဲၤ နအီၣ်ကလၢၤ နအီၣ်ကကၠီ ဒီးတဲတၢ်တဲတပာ်ကဲနၤ တဲဝဲဒၣ်, အိၣ်ဒီးဖိမိၢ်ခံဂၤလီၤ သးပၢ်အီၤဒီးတအိၣ်လၢၤ သးပၢ်သံလၢသးနီၢ်ဆံးဆံး အံၤဒီးသးအိၣ်ခံဂၤဒီးသးမၤတၢ်အံၤအီၤ တၢ်အံၤဒီး လဲၤထုးန့ၢ်အီၣ်ဘုဖိဟုဖိလၢပှၤတၢ်န့ၣ်ဒီး ပှၤဟဲထုးန့ၢ်ပှၤဒီး ပဟ့ၣ်ဒုးအီၣ်ဒီးပှၤက့ၤ တဲဝဲဒၣ်ခွါမုၣ်ဧၢ တဲဝဲဒၣ် ယၤဒီးဆ့ၣ်နီၤတဲ ကိးဝဲဒၣ်တကျိၤဘၣ်တကျိၤ တဂ့ၤဘၣ်တဂ့ၤနၤ တထံၣ်န့ၣ်ဒုး တဲတကိး တဲတကိး တဲတကိးဝဲဒၣ်ဝံၤလံ တထံၣ်န့ၣ်ဒုး မုၢ်ကဟါလီၤ တထံၣ်န့ၣ်ဒုး မုၢ်ကဟါလီၤဘျီဒီး တဲဝဲဒၣ်ခွါဧၢ တဲဝဲဒၣ်သးကက့ၤတၢ်ဟုၣ်နၤလီၤနၤ တထံၣ်န့ၣ်ဒုး ယၤဒီး နမ့ၢ်က့ၤတၢ်ဟုၣ်ယၤဒီးက့ၤ တထံၣ်န့ၣ်ဒုး ဝဲကွၢ်ဝဲဒၣ်အခွါန့ၣ်ဒုးဂ့ၤလံ တထံၣ်န့ၣ်တၢ်ပိာ်မုၣ်န့ၣ်ဒုး ကွၢ်ဝဲဒၣ်အခွါဂ့ၤဘျီဒုး မ့ၢ်တထံၣ်န့ၣ် က့ၤတုၤဝဲလၢအပၢ်အိၣ်န့ၣ် တထံၣ်န့ၣ်ဒုး က့ၤတုၤဝဲလၢအပၢ်အိၣ်ဒီး တဲဝဲဒၣ်ပၢ်ကစၢ်ဧၢ တဲဝဲဒၣ်အံၤဒုး သးခွါတဂၤန့ၣ်ဒုး သးဝဲဒၣ်သးသ့ဖီသ့သၣ်လံ ဒီးလဲၤကးန့ၢ်ဒီးဖုလဲၣ် အပၢ်ဒီး တဲဝဲဒၣ်လၢ ဒီးဖိမုၣ်ဒီးပှၤတၢ်တအိၣ်တၢ်တယၢဒီးနကဘၣ် တလိၣ်ဘၣ်တထံၣ်န့ၣ်ဒုး အဝဲမၤလံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဝဲမၤဝဲဒၣ်တၢ်မူနီၢ်နီၢ်ဘျီဒုးပှၤ တထံၣ်န့ၣ်ဒုး အပၢ်န့ၣ်ဒုးဟဲလီၤကးလံ နထံၣ်န့ၣ် ဟဲလီၤကးဝဲဒၣ်ဒီးဒီး ပှၤမ့ၢ်တထံၣ်န့ၣ်ဒုး ပာ်ဝဲအလီၢ်ထီမး စီၤပၤဒုးတမ့ၢ်ဘၣ်တၢ်တထ့လံဒီးအပၢ်န့ၣ် ပှၤတဲဝဲဒၣ်ဒီးမ့ၢ်ဒ်လဲၣ် တဲဝဲဒၣ် တဲဝဲဒၣ် သးဖိမုၣ်ဒုး ဒီးနၤဒုး တၢ်မၢဟဲကး သးဘၣ်ဟဲလီၤ တဲဝဲဒၣ် ယၤဒီး မ့ၢ်ဘၣ်ဟဲဒီးဟဲဝဲန့ၣ် မ့ၢ်တထံၣ်န့ၣ်ဒုးဝဲအိၣ်တထံၣ်န့ၣ်ဒုး ပှၤတဲအီၤဝံၤလီၤ ပှၤပိာ်မုၣ်ဂီၤကမၤ တထံၣ်န့ၣ်ဒုး က့ၤဒီးပှၤက့ၤလီၤတုၤဘျီဒုး နမ့ၢ်မၤတမၤ ပှၤတဲအီၤဒီးတၢ်ပှၤဝဲန့ၣ် နာ်က့ပှၤတၢ်အိၣ်တၢ်ယၢၤ တၢ်မ့ၢ်သး တမၤဖျါဝဲဒၣ်စုမ့ၢ်ဘၣ် တဲဝဲဒၣ် ပှၤမ့ၢ်တထံၣ်ဒုး ပှၤဟဲကးမိၢ်ပၢ်အဲၣ်လံ နထံၣ်န့ၣ်ဒုး မိၢ်ပၢ်အဲၣ်ဘျီဒုး ပှၤထံၣ်န့ၣ်ဒုး ကၠီၤလိၣ်ကၠီၤပၤသူၣ်ခုအသးခုလီၤယဲ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ယၤဒီး မ့ၢ်ဘၣ်ကိၢ်ဘၣ်ဂီၤဘၣ်ဒီးတဘၣ်ကိၢ်ဘၣ်ဂီၤဘၣ်န့ၣ် တထံၣ်န့ၣ်ဒုး ဟဲလီၤအီၣ်မူးအီၣ်ပှဲၤလံ တထံၣ်န့ၣ်ဒုး အီၣ်ဝဲဒၣ်မူး အီၣ်ဝဲပှဲၤမူးမူးနီၢ်နီၢ် တကနၣ်နၣ် လီၤတထံၣ်န့ၣ်ဒုး ပှၤမိၢ်ပၢ်ပျီကွံာ်အီၤဒၣ် မူးမူးနီၢ်နီၢ်လံ တထံၣ်န့ၣ်ဒုး ဝဲအိၣ် လီၤတထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပှၤသးမံပှၢ်ခံနဲဒုး တၢ်အိၣ်တၢ်ယၢၤတဘၢဘၢဒီး ပူၤဒီးဖိမုၣ်ဂၤဒုးဒီး အဲၣ်ညီသးဘူးက့ၤ တထံၣ်န့ၣ်ဒုး အမါတဲအီၤ နတဘၣ်လိၣ်တဲတၢ်ကန့ၣ်တဂ့ၤ တဲဝဲဒၣ် ပှၤဖုပှၢ်ဧၢ တဲဝဲဒၣ်တၢ် မ့ၢ်သးကွၢ်နၤဒီး ဒ်သိးသးကအဲၣ်နၤန့ၣ် တဲဝဲဒၣ် နမ့ၢ်အဲၣ်ကဒီး ဂ့ၤဝဲန့ၣ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အဖိမုၣ်န့ၣ်ဒုး ဟဲလီၤအိၣ်လၢအဝၤသဝီလံ တ ထံၣ်န့ၣ်ဒုး ဖိမုၣ်လၢန့ၣ်ဃီဒီး ဖိခွါအိၣ် ဖိမုၣ်အိၣ် စီၤပၤဂၤန့ၣ် အိၣ်ဝဲဒၣ်ကိးမံၤဒဲး စီၤပၤဂၤန့ၣ်ဒုး အမါအိၣ်ဝဲခံဂၤန့ၣ် နၤထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲဒၣ်န့ၢ်လံ, ထံၣ်န့ၣ်ဒုး စီၤပၤ စီၤရ့ စီၤပၤန့ၢ်မါ အဖိမုၣ်န့ၢ်ဝၤလံ, ထံၣ်န့ၣ်ဒုး အဖိမုၣ် ဟးက့ၤလီၤအိၣ်ဝဲဒၣ်လၢအပၢ်အိၣ် အဲၣ်လၢအမံၤပှၢ်အိၣ်န့ၣ် နၤထံၣ်န့ၣ်ဒုး ဟးက့ၤလီၤဖံးအီၣ်မၤအီၣ်ဝဲဒၣ်ဒီးအဝၤန့ၣ် နၤတထံၣ်န့ၣ်ဒုး အါ တဲဝဲဒၣ်ပှၤဖုပှၢ်ဧၢ, ပအိၣ်ယၤဒုး ပအိၣ်တသ့ဘၣ် တဲဝဲဒၣ်အံၤဒုး ပခဲညါဒီးပက့ၤထီၣ်ကွၢ်လၢသးပၢ်တၢ်လီၢ်တၢ်ကျဲဒီး မၤအီၣ်စံာ်မၤအီၣ်နၤမ့ၢ်သ့ဒီးမၤကွၢ်တလိၣ်ဧါ တဲဝဲဒၣ်အၢ, ယၤဒီးမ့ၢ်တထံၣ်န့ၣ်ဒုး အီၣ်မူးအီၣ်ပှဲၤဝဲဒၣ်ဝံၤမုၢ်မုၢ်နီၢ်နီၢ် ကၠၢ်ကၠၢ်နးနးလံ, နၤတထံၣ်န့ၣ်ဒုး အါ ထံၣ်န့ၣ်ဒုး ဒ်သိးလၢစီၤပၤန့ၣ်ဒုး အဖိမုၣ်န့ၣ်ဒုး က့ၤထီၣ်လၢဟံၣ်လံ, ထံၣ်န့ၣ်ဒုး က့ၤထီၣ်ဝဲတုၤလၢဟံၣ်လၢအဃိ ဘျီဒုးတဲဝဲဒၣ်ပၢ်ဧၢ, တဲဝဲဒၣ်နက့ၤလၢ နကဒုးမၤအီၣ်ပှၤန့ၣ်ဒုး အါ ဒီးဖိမုၣ်အတၢ်တနံၣ်ညါက့ၤဟးဃုပှၤတဘၣ်တပူၤဘၣ် တဲဝဲဒၣ်, နဝၤတဂၤဒုး ဘၣ်ဒီးကဘၣ်လီၤဒီး အဝဲဒၣ်အဲၣ်ကဘၣ် အဝဲဒၣ်မၤအီၣ်တၢ်သၢ တဲဝဲဒၣ်ဒီးမၤတဂၤဒုးစံးယဲၢ်လီၤအၢ ယၤဒီးပျဲၢ်ဒီးအဖီ မ့ၢ်တထံၣ်န့ၣ်ဒုး ဝဲမၤအီၣ်တၢ်လံ, နၤထံၣ်န့ၣ်ဒုး ဝဲမၤအီၣ်ဝဲဒၣ်တၢ်မုၢ်မုၢ်နီၢ်နီၢ်ကၠၢ်ကၠၢ်နးနးလီၤ နၤထံၣ်န့ၣ်ဒုး မၤဝဲဒၣ်ဘျီဒုး ဖှံလီၤတၢ် ဖှံလီၤတၢ်ကါလဲၤလူၤလီၤ ထံၣ်န့ၣ်ဒုး ဒီးအပျဲၢ်အဘီၣ်အယံၤဘျီ မၤဝဲဒၣ်ဝံၤတကုာ် နၤထံၣ်န့ၣ် တကုာ်လံ ဘၣ်သးဆံးလီၤဒိၣ်ဘၣ် တဲဝဲဒၣ်အံၤဒုး မၤဝဲတကုာ်ဘျီဒုး ပှၤ ထံၣ်န့ၣ်ဒုး သူၣ်ဝဲသူၣ်ဝဲဟု ဝံၤလၢာ်လံ ထံၣ်န့ၣ်ဒုး ကဘၣ်ကိးက့ၤဘုလီၤ တဲဝဲဒၣ် အၢ ယၤဒီးတထံၣ်န့ၣ်ဒုး ကကိးက့ၤဘုလီၤ ထံၣ်န့ၣ် တနံၣ်ညါခဲပမၤတၢ်လၢသးပၢ်အိၣ်ပှၤ မ့ၢ်တထံၣ်န့ၣ်ဒုး ဒ်သိးလၢအပၢ်န့ၣ်ဒုး အါ တဲဝဲဒၣ် မၤတဘၣ်ဘၣ် တဲဝဲဒၣ်အံၤဒုး အၢ ယၤဒီး သးအိၣ်ကၠၢ်ကၠၢ်ဒုးဒီး သးအိၣ်အီၤဒီးအိၣ်တသ့ယဘၣ် တဲဝဲဒၣ် နမၤအီၣ်စံာ်မၤအီၣ်နၤမ့ၢ်ဝံၤဒီး က့ၤလီၤလၢနဟံၣ် က့ၤလီၤလၢနဃီဒီး နဖိဒီးနမါဒီး ဟးက့ၤထီၣ်လၢပအိၣ်ဘျီဘျီယသ့ တဲဝဲဒၣ်မၤန့ၣ် အၢ ယၤဒီး မ့ၢ်တထံၣ်န့ၣ်ဒုး ပှၤ အဝဲ မၤဘုမၤဟုဖဲန့ၣ်ဒုး ကူးဘုကူးဟုဒုးဝံၤလၢာ်လံ, ထံၣ်န့ၣ်ဒုး ကူးဝဲဒၣ်ဝံၤဘျီဒုး ပှၤတီၢ်လီၤဖုဝဲဒၣ် ဟ့ၣ်လီၤဝဲဒၣ်မံၤပှၢ်ခံနဲန့ၣ် နၤထံၣ်န့ၣ်ဒုး ဟ့ၣ်လီၤဝဲမံၤပှၢ်ခံနဲတဝး ဝဲအီၣ်တတဝးနၤဧၢ, ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုး ဝဲအီၣ်တတဝးလံ, ထံၣ်န့ၣ်ဒုး ပှၤအိၣ်ဝဲဒၣ် ယံာ်ထီၣ်ထီထီၣ်ဘျီဒုး တဲဝဲဒၣ်တမ့ၢ်ဘၣ် တဲဝဲဒၣ်အံၤဒုး အ့ ဒီးဘၣ်ဒီးမနုၤလဲၣ် တဲဝဲဒၣ်အါ တဲဝဲဒၣ် မ့ၢ်က့ၤထုးဘုန့ၣ် မၤသးမိၢ်သးပၢ်တ့ထီၣ်တၢ်ထံ တဲဝဲဒၣ်အၢ, မိၢ်ပၢ်မၤက့ၤဝဲဒၣ်လၢအဟံၣ် က့ၤတ့ထီၣ်ဝဲဒၣ်တၢ်လီၢ်တၢ်ကျဲဘျီဒုးဒီးအၢ ဒီးစံာ်ဒီးတၢ် အိၣ်က့ၤနၤတဘ့ၣ်အခံဘ့ၣ်အကၢန့ၣ် မံၤပှၢ်စံာ်ဒိၣ်ဒီဒူၣ်ဒီထၢနၤထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး ဝဲအိၣ်ဘျီဒ်န့ၣ်ဒုး ပှၤဝဲကွၢ်ဒၣ်ဒုးတညီဘၣ်, ဝဲကွၢ်ဒၣ်ဒုးတညီဘၣ်, ထံၣ်န့ၣ်ဒုး အါ တဲဝဲဒၣ်တၢ်ဒုးဘၣ်ဒီးတပ့ၢ်ဘၣ် မ့ၢ်တထံၣ်န့ၣ်ဒုး ပှၤအဝဲအိၣ်လံ, နၤထံၣ်န့ၣ်ဒုး ဝဲအိၣ်ဝဲဒၣ်လၢ တၢ်လီၢ်တၢ်ကျဲက့ၤထုးလီၤဝဲဒၣ်အဘုဖိဟုဖိမုၢ်မုၢ်နီၢ်နီၢ်ကၠၢ်ကၠၢ်နးနးလၢာ်လံ, ထံၣ်န့ၣ်ဒုး ဝဲက့ၤလီၤဝဲဒၣ်လၢ တၢ်လီၢ်တၢ်ကျဲန့ၣ် ပာ်န့ၢ်ဝဲဒၣ်အမံၤပှၢ်ခံနဲတနီၤ တတဝး အဝဲကစၢ်ဒုးအီၣ်ဝဲဒၣ်တတဝးကန့ၣ် တၢ်မံၤပှၢ်ခံနဲအီၣ်ကၠီလိၣ်ကၠီပၤဒီးပှၤ တထံၣ်န့ၣ်ဒုး ဒ်သိးလၢအမါအမိၢ်ခီဒုး တဲဝဲဒၣ်တဘၣ်ကိၢ်ဘၣ် ဖိဒံဧၢ တဲဝဲဒၣ်အံၤဒုး ဘၣ်သးဆံးလီၢ်ဒိၣ်ဘၣ် တဲဝဲဒၣ် ပအိၣ်ကၢ်ဒီးပမၤကၢ်ပအီၣ် ကၢ်ကၢ်အံၤလီၤ တဲဝဲဒၣ် တဲဒဲးန့ၣ်နဲဒၣ်ဒီး မၤသးဒီးနတၢ်အိၣ်ဝဲအါ တဲဝဲဒၣ် တၢ်အိၣ်နာ်က့ဒုး တပ့ၢ်ဘၣ် တဲဝဲဒၣ်အံၤဒုး အိၣ်နာ်က့ကဲလၢကၠီလိၣ်ကဲကၠီပၤနာ်က့ဒုး ဖံးအီၣ်မၤအီၣ်တၢ်ဒုး ဘၣ်မၤကိးဂၤဒဲးလီၤဧၢ ယၤဒီး ပှၤဘၣ်ဃးလၢကၠီလိၣ်ကၠီပၤမၤအီၣ်တၢ်ဆူၣ်နီတမံၤန့ၣ် အၢ ယၤဒီးမ့ၢ်တထံၣ်န့ၣ်ဒုး မၤကသ့လၢၤဘၣ် တဲဝဲဒၣ် အၢ မၤမ့ၢ်တသ့လၢၤဘၣ်ဒုး တဲဝဲဒၣ် ခဲညါတနံၣ်ဒုး ကွၢ်လၢနကမၢလီၤန့ၣ် တဲဝဲဒၣ် ပၢ်ကစၢ်ဧၢ တဲဝဲဒၣ် အၢ ယၤဒီးပှၤ အိၣ်ဝဲဒၣ်အပၢ်န့ၣ်ဒုး ပှၤအိၣ်ဝဲဒီးကဘီထံတဘ့ၣ်က့ နၤထံၣ်န့ၣ်ဒုး အိၣ်ဝဲဒီးကဘီထံဘျီဒုး တဲဝဲဒၣ်အံၤဒုးမၤဒ်လဲၣ် တဲဝဲဒၣ်ဖိခွါဧၢ တဲဝဲဒၣ်ဘၣ်လဲၤဃုကူအီၣ်ကၢ်အီၣ်တၢ်က့ၤ တဲဝဲဒၣ် အိၣ်ကၢ်ဒုး ပအိၣ်တသ့ဘၣ် တထံၣ်န့ၣ်ဒုး ယဒီးမ့ၢ်တထံၣ်န့ၣ်ဒုး အမါဒုး ဒိးထီၣ်ကဘီလံ တထံၣ်န့ၣ်ဒုး ဒိးထီၣ်ဝဲကဘီဘျီဒုး ဘၣ်ဒီးအမံၤပှၢ်န့ၣ် အိၣ်ထံကျိနံၤထံးလီၤ စီၤပၤဂၤန့ၣ် လၢအမိၢ်ပၢ်န့ၣ် အိၣ်ထံကျိနံၤထံးလီၤ လၢတၢ်ပိာ်ခွါဂၤမိၢ်ပၢ်န့ၣ် ပှၤမ့ၢ်တထံၣ်န့ၣ်ဒုး ဝဲအိၣ်လံ နၤတထံၣ်န့ၣ်ဒုး ဝဲလဲၤပှ့ၤဝဲဒၣ်တၢ်ဖိတၢ်လံၤ ပှ့ၤဝဲဒၣ်ဒီဒူၣ်ဒီထၢန့ၣ် နၤတထံၣ်ညါကဲ ပှ့ၤဝဲဒီဒူၣ်ဒီထၢ တဘၣ်ကိၢ်လၢၤဘၣ် နၤတထံၣ်န့ၣ်ဒုး အီၣ်ဝဲဒၣ်သ့မူဝဲ ဟးက့ၤကၠီၤဝဲဒၣ် ချံကဘီတုၤဒီးလၢအသီဒီးလံ နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်လံ ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုးအိၣ်ဖဲအံၤ ပှၤအမါန့ၣ် ဖံးတၢ်မၤတၢ်ဆူၣ်မး တထံၣ်န့ၣ်ဒုး အဒ့မုၣ်ဖိဂၤန့ၣ် တၢ်ကွၢ်ဝဲအီၤန့ၣ် နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် မ့ၢ်တထံၣ်န့ၣ်ဒုး အတၢ်အိၣ်ဒီးလံ တထံၣ်န့ၣ်ဒုး အိၣ်ဝဲဒၣ်န့ၣ် မူနီၢ်နီၢ်လီၤ နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီထီၣ်ဘျီဒုး ပှၤတထံၣ်န့ၣ် ဖံးအီၣ်မၤအီၣ်ဒုး ဘၣ်ကိၢ်ဘၣ်ဂီၤဘၣ် ဘၣ်ဃးလၢတၢ်အီၣ်တၢ်အီ ဒုးသးဆံးအလီၢ်ဒိၣ်ဘၣ် တထံၣ်န့ၣ်ဒုး ဖိသ့ၣ်လံၤသ့ၣ်ဧၢ တၢ်လၢပျၢၤဖိ တဖျၢၣ်အံၤဒုး အဝဲဒၣ်ကတၢၢ်ဝဲဖဲတၢ်လၢအိၣ်36ပနံၣ်လီၤ တၢ်လၢပျၢၤဖိဖျၢၣ်ဒုး တုၤဖဲအံၤလီၤ. တထံၣ်န့ၣ်ဒုး အိၣ်ဆူၣ်အိၣ်ချ့ကိးဒံကိးဂၤဒဲး တၢ်ဘျုးလီၤ. မ့ၢ်တထံၣ်ဒုး အိၣ်